ထီၣ်မ့ၢ်ဘၣ်နတဲဘၣ်. နဘၣ်တဲက့ၤန YouTube channel. အလၢပသး YouTube channel ဘၣ်ဒီး နဘၣ်တဲဝဲညါမ့ၢ်ထီၣ် တဲဝဲညါတဘၣ်လၢမ့ၢ်ဝဲလဲၣ် တဲကီးလၢ ယဒိတၢ်ဂီၤနၤ နဘၣ်တဲဒၣ်ဟီ. နဘၣ်တဲဒၣ်ဝဲ. ပကိးမုၢ်နၤ ဆ့ၣ်နီၤဖဲန့ၣ် ဒိၣ်ဝဲကဘၣ်တဲလၢ တၢ်ဘိးဘၣ်ဒိၣ်လဲၤလံ ဝါ, တနံၤညါမး နံၣ်ထီၣ်သီနီၤ နံၣ်ထီၣ်သီဝဲလဲၣ်. လဲၤဝဲလဲၣ်ဟါနံၤနံၤယဲ, ပမၤဝဲဒၣ်မတၤလဲၣ်. တၢ်နံၤညါအံၤန့ၣ် နံၣ်ထီၣ်သီ, လၢသရိာ်နံၣ်ထီၣ်သီအံၤ ဝဲနီၢ်စလံဖိနီၢ်နီၢ်, ဖုခုၣ်, တကၢ, နီၢ်မ့ၢ် လၢအံၤစ့ဟါ, အံၤကွၢ်န့ၣ်ကွၢ်န့ၣ်မၤသးတဖဲအံၤန့ၣ်, တၢ်အံၤ 2 နံၣ်ဒီး 9 လါလံနီၤ, ဆူမဲာ်ညါဒ် December 28 သီ, 2 နံၣ်ဒီး 9 လါ, လဲၤလဲၤဒီး, လၢဘျီမုၢ်ဒၣ်ရိမ့ယီၤ စီခံဒီးတၢ်ဒီဖိပၢ်လၢနခံဂၤန့ၣ် စလံ, စ့ဟါ, မ့ၢ်အပၢ်ဒုးအီၣ်ဝဲတၢ်တုၤလီၤမး မ့ၢ်အမိၢ်ဒုး, ဒီးန့ၣ်ယဝဲယၤ, လံလံစ့ဟါ တၢ်ဘၣ်ကလဲၤလၢနံၣ်ထီၣ်သီ, ဆၢမးနံၣ်ထီၣ်သီ, တၢ်ဘျုးနီၤ ပစံးဘျုးဘၣ်က့ၤအဝဲသ့ၣ်ဒီးဒီမါဝၤခံဂၤ ဒီးလၢပတၢ်ရဲၣ်တၢ်ကျဲၤတဘျီညါအံၤ ပှၤလၢအရဲၣ်ကျဲၤဝဲသ့ၣ်တဖၣ် ပစံးဘျုးစံးဖှိၣ်က့ၤအီၤ ကစၢ်ယွၤဆိၣ်ဂ့ၤဘၣ်က့ၤအီၤ ဃုာ်ဒီးပနီၢ်လၢအဘါထုကဖၣ်လၢပှဲၤ Happy New Year နီၤ. အဟဲနံၤဒိၣ်မ့ၢ်အီၤသၢဘျီဒီး အဝံၤအဘၣ်, တၢ်တနံၤညါမ့ၢ်ထဲမ့ၢ်တၢ်ဂ့ၤဘၣ်, ပကိးမုၢ်နၤ ဆ့ၣ်နီၤဖဲန့ၣ် ဒိၣ်ဝဲကဘၣ်တဲလၢ တဲလၢပှဲၤလီၤမး, အလီၤအဲၣ်မးဒၣ်န့ၣ်, ခိရံယါမုၣ်မး, တၢ်လၢအံၤတသ့ၣ်ညါဘၣ်, တၢ်ဝဲ doctor ဒၣ် ကသံၣ်သရၣ်ဘၣ်, တမ့ၢ်ကသံၣ်သရၣ်မုၣ်ဘၣ်, ပကသံၣ်သရၣ် ယမိၢ်အိၣ်ခိးယပၢ်အမၤတၢ်, ပၢ်မၤပျီလၢသရိာ်တဝံၤဒံးဘၣ်, မ့ၢ်မၤပက့ၤ မ့ၢ်ဒီးလၢယၤဒီးဖိဒီး, နန့ၢ်မၤဟ့ၣ်လီၤဒဲး, မၤဟ့ၣ်လီၤတၢ်ဟ့ၣ်လီၤဒဲး, Friday, Friday အကဲမၤလဲၣ်, အန့ၣ်သကိးမုၣ်ပှၢ်န့ၣ်, အကဲလၢအထီ ပပၢ်မၤပူၤလံ, မၤပူၤလံ ဒဲးဒဲးတ့ၢ်လံ ခီမုၣ်ခီၣ်ဘ့ၣ်, မိၢ်ဒီးပၢ်က့ၤလံဒီးတိၢ်လီၤလံ, တဲတဘၣ်, ယမိၢ်ယပၢ်ဟဲက့ၤလံ, မ့ၢ်တဲလိာ်ပှၤကညီကျိာ်မ့ၢ်, နဘၣ်တဲက့ၤန YouTube channel, အလၢပသး YouTube channel ဘၣ်ဒီး, နဘၣ်တဲဝဲညါမ့ၢ်ထီၣ် တဲဝဲညါတဘၣ်လၢမ့ၢ်ဝဲလဲၣ် တဲကီးလၢ ယဒိတၢ်ဂီၤနၤ နဘၣ်တဲဒၣ်ဟီ, နဘၣ်တဲဒၣ်ဝဲ, နဘၣ်တဲယမိၢ်ယပၢ်ဒိတၢ်ဂီၤ, နံၣ်သီဝံၤလံက့ၤလီၤ, တဲဝဲထီၣ်လၢယဲန့ၣ်မး နတဲထံၣ်ဒီးထံၣ်လီၤ, တဲမး တဲဝဲကီးဒံး,